ဒီပုၢ်ဝဲၢ်မိၢ်ပၢ်သရၣ်သမါခဲလၢာ်သ့ၣ်သုဧၢ, ဂီၤနံၤဟါလၢအဂ့ၤကိးဆၢကတီၢ်ဒဲး တဘျီလၢ်လၢ်ဖဲလၢသုနုာ်လီၤကနၣ်ဝဲဒၣ်ကီၢ်ဟံၣ်ဖိဃီဖိတၢ်ကစီၣ်သနၢၣ်န့ၣ်လီၤ. ဒီးအဆိန့ၣ်ဒီးအဲၣ်ဒိးစံးဘျုးဘၣ်က့ၤသုတဂၤဒီးကိးဒံနီၢ်ဂၤဒဲး လၢသုတၢ်အဲၣ်သုတၢ်သူၣ်အိၣ်သးအိၣ် လၢသုတၢ်ဆီၣ်ထွဲမၤစၢၤအဃိဒီးစံးဘျုးဘၣ်က့ၤသုလၢသးဒိၣ်အါန့ၣ်လီၤ. ဒီးတနံၤတကတီၢ်အံၤ အဲၣ်ဒိးဒုးနၢ်ဟူသုတၢ်ကစီၣ် ဘၣ်ဃးဒီးလၢသုးက့တၢဟီၣ်ကဝီၤပူၤ ပကွၢ်ကဒါက့ၤသုးက့တၢဟီၣ်ကဝီၤပူၤန့ၣ်ဒီး တကတီၢ်အံၤ တၢ်ဒုးတၢ်ယၤဆူၣ်ထီၣ်ဒိၣ်မး ခီဖျိလၢဒုၣ်ဒါတၢ်ဟူးတၢ်ဂဲၤသ့ၣ်တဖၣ်န့ၣ်အါထီၣ်နီၤ. ဒီးတၢ်ကစီၣ်ခိၣ်တီန့ၣ်နီၤ တဲဝဲဒၣ် လၢသုးက့တၢနီၤ အဝဲသ့ၣ်ထုးထီၣ်ဝဲဒၣ်လံာ်လဲၢ်နီၤ ဟ့ၣ်ပလီၢ်ဝဲဒၣ် BGF သ့ၣ်တဖၣ် ဟံၣ်ဖိဃီဖိမ့ၢ်ဂ့ၤ ဒူၣ်ဖိထၢဖိမ့ၢ်ဂ့ၤ ဘၣ်ဖိမါသ့ၣ်တဖၣ်ခးထီၣ်ကွံာ်ဝဲဒၣ်လၢသုးအကလၢၤ သုးဟီၣ်ကဝီၤပူၤ ခီဖျိလၢ အဝဲ BGF မ့ၢ်ဂ့ၤ ပယီၤမ့ၢ်ဂ့ၤနီၤ ခီဖျိအဝဲသ့ၣ်ပျံၤတၢ်အဃိန့ၣ်ဒီး မၢဝဲဒၣ်အဖိမါသ့ၣ်တဖၣ်ခးသးဒီးအီၤ ဘၣ်ဆၣ်ဒီးနီၤ တကတီၢ်အံၤန့ၣ်ဒီး ခီဖျိလၢသုးက့တၢသ့ၣ်တဖၣ်န့ၣ် ဟ့ၣ်လီၤဝဲဒၣ်တၢ်ကလုၢ်တဲာ်တဲာ်လီၤ. အဝဲအံၤလါ February အလၢာ်န့ၣ်ဒီး အဝဲသ့ၣ်ကဘၣ်ဟးထီၣ်လီၤ. မ့ၢ်တဟးထီၣ်ဘၣ်ဒုဒီး အဝဲအီၤဒုဒီး ကွၢ်လၢတၢ်ကမၤသးလီၤနီၤ. အဝဲအီၤဒုဒီး ပသ့ၣ်ညါလီၤနီၤ. ပမ့ၢ်ကွၢ်ကဒါက့ၤနီၤ သုးက့ယဲၢ်နီၤ ထုးထီၣ်ဝံၤလံ. အဝဲသ့ၣ်ဒ်ထုးထီၣ်ဝဲအသိးန့ၣ်ဒီး မၤလၢပှဲၤဝဲလီၤ. မၤဝဲဒၣ်တဲာ်တဲာ်ဖျုးဖျုးလီၤ. တကတီၢ်အံၤစ့ၢ်ကီးနီၤ သုးက့တၢနီၢ်ကစၢ်ဒၣ်ဝဲ အဝဲသ့ၣ် ဒီးသုးက့တၢခိၣ်နၢ် ပှၤဘၣ်မူဘၣ်ဒါခဲလၢာ် အဝဲသ့ၣ်အိၣ်ဖှိၣ်တၢၣ်ပီၣ်တၢၣ်ပီ ဒီးထုးထီၣ်ဝဲဒၣ်လံာ်လဲၢ် ဒီးဟ့ၣ်ပလီၢ်ဝဲဒၣ် BGF ဟံၣ်ဖိဃီဖိအဖိမါမ့ၢ်ဂ့ၤ ပယီၤဟံၣ်ဖိဃီဖိအဖိမါမ့ၢ်ဂ့ၤနီၤ လၢအဝဲသ့ၣ်အိၣ်ဒၣ်လၢပယီၤအသုးကလၢၤပူၤနီၤ စခါသ့ၣ်တဖၣ်ပူၤန့ၣ်နီၤ အဝဲသ့ၣ်န့ၣ်နီၤ ကဘၣ်ဟးထီၣ်ကွံာ်ဝဲလီၤ. မ့ၢ်တဟးထီၣ်ဘၣ်န့ၣ်နီၤ တၢ်ဒုးတၢ်ယၤမ့ၢ်ကဲထီၣ်န့ၣ် တၢ်သံတၢ်ပှၢ်ကအိၣ်ဝဲနီၤ. အဃိန့ၣ်ဒုး အဝဲသ့ၣ်တဟံးမူဒါဘၣ်. အဝဲသ့ၣ်န့ၣ် တဲဒၣ်တဲာ်တဲာ်ဖျုးဖျုးလီၤ. အဃိန့ၣ်ဒုးဒီး အဝဲပသ့ၣ်ညါပျီပျီဆှဲဆှဲဖိလၢ ပပှၤကလုာ်လၢဆၢထၢၣ်လၢတၢ်မ့ၢ်တၢ်တီနီၤ သ့ၣ်တဖၣ်န့ၣ်ဒီး အဝဲသ့ၣ်န့ၣ်ဒီး တဂဲၤလိာ်ကွဲဘၣ်နီၤ. အဝဲသ့ၣ်နီၤ တဲဒ်န့ၣ်မၤဒ်န့ၣ်လီၤနီၤ. ဘၣ်မနုၤလဲၣ် ပကွၢ်ကဒါက့ၤပယီၤသ့ၣ်တဖၣ်န့ၣ် အတၢ်ဆီၣ်တံၢ်မၤနၢၤ အတၢ်မၤတရီတပါ တၢ်န့ၣ်အအါလံ. အဃိန့ၣ်ဒုးဒီး အဝဲသ့ၣ်န့ၣ်ဒီး အိၣ်ဝဲထဲန့ၣ်ပယီၤလဲၤလဲၤ BGF လဲၤလဲၤန့ၣ် အိၣ်ဝဲတဘူၣ်လၢၤဘၣ်. မ့ၢ်အိၣ်ဝဲန့ၣ်ဒီး ပှၤမၤဒၢၣ်အီၤကးကး လၢတၢ်ဂ့ၢ်ဝဲန့ၣ်အဃိ အဝဲသ့ၣ်ကိးဒီးအဖိမါနီၤ. ဘၣ်ဆၣ်ဒီးတကတီၢ်န့ၣ်ဒီး ပှၤမၢက့ၤအဖိမါသ့ၣ်တဖၣ်န့ၣ် ဟးထီၣ်ကွံာ်လၢတၢ်လီၢ်ဖဲန့ၣ်နီၤ. မ့ၢ်တဟးထီၣ်ဘၣ်န့ၣ်နီၤ အဝဲန့ၣ်ဒီး တၢ်သံတၢ်ပှၢ်မ့ၢ်အိၣ်ထီၣ်နာ်က့န့ၣ်ဒီး သုးက့တၢသ့ၣ်တဖၣ်တဟံးမူဒါဘၣ်နီၤ. အဝဲအီၤဒီး ပကွၢ်ကဒါက့ၤသုးက့တၢ သုးက့ယဲၢ်ခံဘ့ၣ်န့ၣ်ဒီး ဆၢထၢၣ်ဝဲဒၣ်လၢတၢ်မ့ၢ်တၢ်တီနီၤ. အဲၣ်ဒိးဝဲဒၣ်လၢအပှၤကလုာ်ကထူၣ်ဖျဲးထီၣ်က့ၤလၢတၢ်ဆီၣ်တံၢ်မၤနၢၤ တၢ်မၤသံမၤဝီ တၢ်မၤတရီတပါအဃိန့ၣ်နီၤ ဆီၣ်ဖျိးဝဲဒၣ် ပယီၤကလုာ်ဒိၣ်စိ ပှၤလၢအဆီၣ်တံၢ်မၤနၢၤတၢ်မ့ၢ်ဂ့ၤ ဒီး BGF ပှၤလၢကဲထီၣ်ပယီၤတၢ်ဂံၢ်တၢ်ဘါမ့ၢ်ဂ့ၤနီၤ အဝဲသ့ၣ်န့ၣ်ဒီး ဆီၣ်ဖျိးကွံာ်ဝဲလၢတၢ်လီၢ်တၢ်ကျဲနီၤ ကစ့ကွံာ်ဝဲလၢအပျီဆွ့လၢသုးက့တၢဟီၣ်ကဝီၤပူၤနီၤ. ပဆၢမုၢ်လၢ်လၢသုးက့ကိးဘ့ၣ်ဒဲးန့ၣ်ဒီး ကအိၣ်ဒီးတၢ်ပာ်သးတဖျၢၣ်ဃီ ဒ်သိးဒီးသုးက့တၢမ့ၢ်ဂ့ၤ သုးက့ယဲၢ်မ့ၢ်ဂ့ၤနီၤ တၢ်ပာ်သးမ့ၢ်အိၣ်တဖျၢၣ်ဃီ တၢ်ထံၣ်မ့ၢ်အိၣ်တမံၤဃီန့ၣ်နီၤ အဝဲန့ၣ်ဒီး ပတၢ်မၤနၢၤန့ၣ်ဒီး လၢပဂီၢ်န့ၣ်မ့ၢ်တၢ်ဘူးလီၤနီၤ. အဃိန့ၣ်ဒုးဒီး ပဆၢဒီးမုၢ်လၢ်လၢ တၢ်ကစီၣ်လၢပဒုးနၢ်ဟူသုဝဲအံၤန့ၣ် မ်သုကကနၣ်ဒီးသုကပဲာ်ထံနီၤဖးဘၣ်ဃးဒီး တၢ်ဂ့ၢ်ဝဲအံၤနီၤ ဒီးတၢ်ကစီၣ်ဝဲအံၤန့ၣ်နီၤ ယဟံးန့ၢ်ဝဲဒၣ်လၢဒီပုၢ်ဝဲၢ်ခွါနီၤ အဘျၢ ဒီပုၢ်ဝဲၢ်ခွါ အဝဲလၢ YouTube channel လၢမ့ၢ် Blood of မၤနၢၤပျီနီၤ အဝဲအီၤဒုးဒီးသုကလဲၤဟ့ၣ်ဂံၢ်ဘါနီၤ ပဒီပုၢ်ဝဲၢ်ခွါ မၤနၢၤပျီအသွံၣ်နီၤ အဝဲအီၤဒုးဒီးတဂၤဒီးတဂၤဆီၣ်ထွဲမၤစၢၤလိာ်သးနီၤ အဝဲမ့ၢ်စ့ၢ်ကီးတၢ်တခါလၢ တၢ်ပာ်ဖျါထီၣ်တၢ်အဲၣ်တၢ်ကွံလၢပဝဲပှၤကညီကလုာ်အဖီခိၣ်န့ၣ်လီၤနီၤ. အဝဲအံၤ တကတီၢ်အံၤသုနုာ်လီၤကနၣ်သ့လံနီၤ. တၢ်တခါန့ၣ်နီၤ ကညီဒီကလုာ်စၢဖှိၣ်ကရၢစုဒုၣ်စုတီၤဖီလာ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်ပၢဆှၢဟီၣ်ကဝီၤသုးက့နီၣ်ဂံၢ်တၢနီၤ ပှၤဘၣ်မူဘၣ်ဒါသ့ၣ်တဖၣ်ဒီး အဝဲသုးက့နဲၣ်ရွဲၣ်မ့ၢ်ဂ့ၤ ကီၢ်ရ့ၣ်ခိၣ်သ့ၣ်တဖၣ်ခဲလၢာ် သုးက့ခိၣ်သ့ၣ်တဖၣ်နီၤ ထုးထီၣ်ဘိးဘၣ်ရၤလီၤဝဲလံၤလံၤနီၤ လၢ အဝဲကဲဝဲဒၣ်လၢ တၢ်ဟ့ၣ်ပလီၢ်ဝဲဒၣ် BGF အဟံၣ်ဖိဃီဖိတခါဒီး အဝဲဒၣ် ခံဂၤတခါန့ၣ် ကမ့ၢ်ဝဲဒၣ်တၢ်ဒုးကဲထီၣ်ဖဲသုးက့တၢဟီၣ်ကဝီၤပူၤ မိၢ်ကီတၢ်လီၢ် ဖဲန့ၣ်ဒီး ပယီၤသုးသံဝဲ 34 ဂၤ ဒီးကါဟးဂီၤဝဲလွံၢ်ခိၣ် ဒီးဘၣ်ဒိဘၣ်ထံး တစှၤန့ၢ်ဒံးအဂၤ 10 ဘၣ်န့ၣ်လီၤ. တၢ်ဂ့ၢ်န့ၣ်ကဲထီၣ်သးဝဲဒၣ်ဖဲအဝဲဒၣ် လါ February ထီၣ်ဝဲဒၣ် 7 သီ 2022 အနံၤန့ၣ်နီၤ ကလီၤဝါလါထီၣ်ဝဲဒၣ် 7 သီန့ၣ် ကညီဒီကလုာ်စၢဖှိၣ်ကရၢစုဒုၣ်စုတီၤဖီလာ် လၢပသ့ၣ်ညါဘၣ်ဝဲဒၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်ပၢဆှၢဟီၣ်ကဝီၤသုးက့နီၣ်ဂံၢ်တၢနီၤ ဒီးပသ့ၣ်ညါဘၣ်ဝဲဒၣ်လၢ EC ခိၣ်နၢ်သ့ၣ်တဖၣ်လၢသုးက့တၢပူၤန့ၣ်နီၤ ထုးထီၣ်ဘိးဘၣ်ရၤလီၤဝဲဒၣ်လံာ်လၢ BGF မ့ၢ်ဂ့ၤ ပယီၤသုးအဖိအမါဟံၣ်ဖိဃီဖိသ့ၣ်တဖၣ်လၢအအိၣ်ဝဲဒၣ်လၢပယီၤသုးကလၢၤအလီၢ် လၢအအိၣ်ဝဲဒၣ်လၢပယီၤသုးကရၢတၢ်ပၢတၢ်ဆှၢန့ၣ် လၢအသီ 10 နီၤ အဝဲစးထီၣ်ဖဲလါထီၣ် 7 သီ တုၤဖဲ 17 သီအတီၢ်ပူၤန့ၣ် မ်ကဟးထီၣ်ကွံာ်ချ့ချ့နီၤ ဒီးကသုးဘၣ်သုးလီၢ်သုးကျဲခဲလၢာ်န့ၣ်နီၤ ကညီဒီကလုာ်စၢဖှိၣ်ကရၢသုးက့တၢခိၣ်နၢ်သ့ၣ်တဖၣ် အဝဲသုးက့တၢ ကညီဒီကလုာ် တၢ်ထူၣ်ဖျဲးသုးမုၢ်ဒိၣ်ခိၣ်နၢ်သ့ၣ်တဖၣ် ဘိးဘၣ်ရၤလီၤဝဲလံနီၤ. ဟ့ၣ်ပလီၢ်ဝဲစ့ၢ်ကီးလၢကဘၣ်ဟးထီၣ်ကွံာ်ဝဲဒၣ်လၢတၢ်လီၢ်ဝဲန့ၣ်နီၤ. ဘၣ်မနုၤအဃိသတးန့ၣ် ပသ့ၣ်ညါဘၣ်ဝဲဒၣ်လၢတၢ်လီၢ်ဝဲန့ၣ် အဝဲကဲဝဲဒၣ် ပဝဲဒၣ် BGF သ့ၣ်တဖၣ် ပယီၤသုးသ့ၣ်တဖၣ်န့ၣ် မၤထီဒါဝဲဂီၤဂံၢ်ဂီၢ်ခွဲးယာ်ဒိၣ်ဒိၣ်မုၢ်မုၢ်အဃိနီၤ ပသ့ၣ်ညါဘၣ်လၢတယံာ်တမီၢ်ဘၣ် တၢ်ကမၤရှဲမၤပျီကွံာ်အီၤအဃိသတးဒီးနီၤ. အဃိသတးန့ၣ် လၢတၢ်ဂ့ၢ်ဝဲအံၤအဖီခိၣ်အဃိန့ၣ်နီၤ အဝဲဒၣ် ဒ်ပစံးတၢ်အသိးလီၤ အဝဲသ့ၣ်ထီဘိန့ၣ် ခးလီၤကျိဖးဒိၣ်သဝီပူၤ မၤတံာ်တာ်တၢ်သဝီပူၤဒီး မၤဘၣ်ဒိဝဲပှၤကမျၢၢ်ခွဲးယာ် တပာ်လုၢ်ပာ်ပှ့ၤဝဲဒၣ်ပှၤသးသမူသ့ၣ်တဖၣ် ကမျၢၢ်သ့ၣ်တဖၣ် အသးသမူဘၣ် ဂုာ်န့ၢ်ဆူၣ်ဝဲဟီၣ်ခိၣ်ကပံာ်နီၤ ဟဲမၤထီဒါပှၤဒ်န့ၣ်အဃိန့ၣ်နီၤ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် သုးက့တၢတကပၤထံၣ်ဝဲလၢတၢ်ဂ့ၢ်ဝဲအံၤ အဝဲ မ့ၢ်ကဲထီၣ်ဘၣ်ပှ့ၤတၢ်ဒုးအမဲာ်သၣ်သၢဖျၢၣ်န့ၣ် ကဘၣ်ဒိဘၣ်ထံးကဒီးဝဲထံဖိကီၢ်ဖိကမျၢၢ်သ့ၣ်တဖၣ်လၢ အအိၣ်ဝဲဒၣ်လၢပယီၤသုးကရၢပူၤသ့ၣ်တဖၣ်မ့ၢ်ဂ့ၤ BGF အတၢ်ပၢတၢ်ဆှၢသုးကရၢပူၤသ့ၣ်တဖၣ်မ့ၢ်ဂ့ၤ ဟ့ၣ်ပလီၢ်ဝဲဒၣ်လၢကသုးလီၢ်သုးကျဲ ဒီးကဘၣ်ဟးထီၣ်ကွံာ်လၢအစိလၢအချ့ ဖဲလါ February အတီၢ်ပူၤအံၤန့ၣ်လီၤ. အဃိသတးဒီးတၢ်ဂ့ၢ်ဝဲအံၤမ့ၢ်တဟးထီၣ်ဘၣ်ဒီး အဝဲန့ၣ်ကမ့ၢ်ဝဲဒၣ် တၢ်လၢ အကလဲၤက့ၤသးဒ်လဲၣ်ဒီး ပကပာ်ကမၣ်လၢပကညီဒီကလုာ်စၢဖှိၣ်ကရၢ စုဒုၣ်စုတီၤဖီလာ်သုးက့တၢအတၢ်ကမၣ်တသ့ဘၣ်နီၤ. တၢ်ဘိးဘၣ်ရၤလီၤတၢ်ဟ့ၣ်ပလီၢ်ဝဲသ့ၣ်လံနီၤ. ခီဖျိလၢတၢ်ဂ့ၢ်ဝဲအံၤအဃိနီၤ ဖဲပသ့ၣ်ညါဘၣ်ဝဲဒၣ်လၢလီၤဆီဒၣ်တၢ်လၢအမ့ၢ်ဝဲဒၣ်ဒူသထူကီၢ်ရ့ၣ် ဘံလ့ကီၢ်ဆၣ်သ့ၣ်တဖၣ်ဒီး အဝဲဖးအါ အဝဲကီၢ်ခီသ့ၣ်တဖၣ်ဖဲဖဲန့ၣ် ခဲလၢာ်ခဲဆ့န့ၣ် ကဘၣ်ဟးထီၣ်က့ၤဝဲဒၣ်လၢအစိလၢအချ့နီၤ BGF ဖိမါသ့ၣ်တဖၣ် BGF ဟံၣ်ဖိဃီဖိ BGF ဒူၣ်ဖိထၢဖိ ပယီၤဟံၣ်ဖိဃီဖိ ပယီၤဒူၣ်ဖိထၢဖိ လၢအဝဲအိၣ်ဝဲဒၣ်လၢပယီၤသုးကရၢပူၤသ့ၣ်တဖၣ်မ့ၢ်ဂ့ၤ ဒီးအိၣ်ဝဲဒၣ်လၢပယီၤတၢ်အံးထွဲကွၢ်ထွဲဖီလာ်မ့ၢ်ဂ့ၤ BGF တၢ်အံးထွဲကွၢ်ထွဲဖီလာ်ဖဲန့ၣ် ကဘၣ်သုးကွံာ်အလီၢ် ကဘၣ်ဟးထီၣ်ကွံာ်လၢသုးက့တၢဟီၣ်ကဝီၤပူၤလၢအစိလၢအချ့န့ၣ်လီၤ. အဃိသတးဒီးတၢ်ကစီၣ်ခံခါတခါန့ၣ် တၢ်ဂ့ၢ်န့ၣ်စးထီၣ်အသးဝဲဒၣ်ဖဲမဟါကစ့ၢ်ကီးလါထီၣ်နွံ သီမုၢ်နၤခီ တချုးဖဲဖးဖီမုၢ်အဆၢကတီၢ်ဘၣ် ကဘၣ်ဖဲဒၣ်ပှဲၤ နၣ်ရံၣ် 10 ဒီး 11 နၣ်ရံၣ်အဆၢကတီၢ်န့ၣ် ပယီၤသုးတၢ်မၤလ့လ့လၢအအိၣ်ဝဲဒၣ်လၢဒူသထူၣ်သထူၣ်ဝ့ၢ်တပၤ အခြေစိုက်တပ်ရင်းနီၤ တၢ်မၤလ့လ့အမးကိးပှၤသ့ၣ်တဖၣ်န့ၣ် ဟဲထီၣ်ဝဲအါအါဂီၢ်ဂီၢ် အဃိဘၣ်သဂၢၢ်ခးလိာ်သးဒီးကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် သုးရ့ၣ်သၢဒီးသုးရ့ၣ်ခံအပှၤပာ်ဖှိၣ်ဖဲန့ၣ်အဃိသတးဒီး ပသ့ၣ်ညါဘၣ်ဝဲဒၣ်လၢတၢ်ဒုးကဲထီၣ်ဘျီဝဲယံာ်ဝဲဒၣ်အမံးနံး 40 ဘျဲၣ်ဃၣ်ဃၣ် ဒီးပသ့ၣ်ညါဘၣ်ဝဲဒၣ်လၢ ပယီၤသုးအသိလ့ၣ်လၢဟဲပဒၢဒီးပယီၤသုးသ့ပှဲၤဒီးဂံၢ်ဘါလၢလၢပှဲၤပှဲၤအံၤနီၤ သ့ၣ်ညါဘၣ်လၢအကါန့ၣ် လီၤတဘူၣ်အံၤဝဲတဘျီဃီဖဲန့ၣ် ခံခိၣ်ဘၣ်တၢ်ထုးဒီးမ့ၣ်ပိၢ်န့ၣ် လၢတၢ်သူအီၤတသ့ဘၣ်န့ၣ် ခံခိၣ်ဒီးအဝဲခံခိၣ်န့ၣ် ဘၣ်တၢ်ခးတံၢ်အီၤလၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်ခးတံၢ်အီၤ ဒီး PDF ပာ်ဖှိၣ်ထီၣ်အသးအဃိ လၢတၢ်ဂ့ၢ်ဝဲအံၤအဖီခိၣ်န့ၣ် ပသ့ၣ်ညါဘၣ်ဝဲဒၣ်လၢ ပယီၤသုးတပၤသံဝဲဒၣ် 34 ဂၤ ဘၣ်ဒိတစှၤန့ၢ်ဒံးအဂၤ 10 ဘၣ်န့ၣ်လီၤ. လၢတၢ်ဂ့ၢ်ဝဲအံၤအဖီခိၣ်အဃိန့ၣ် အဝဲသ့ၣ်ပှံၢ်လၢပယီၤသုးသ့ၣ်တဖၣ်အံၤ က့ၤခးတပျုာ်တပျီၤတၢ် က့ၤခးသံစ့ၢ်ကီးပှၤကျီၢ်ပှၤပနၢ် ဒီးခးသံဃုာ်ဒီးကမျၢၢ်တဂၤဖဲမူကီၢ်ဟီၣ်ကဝီၤသဝီကပူၤကပၤဘၣ်န့ၣ်လီၤ. လၢတၢ်ဂ့ၢ်ဝဲအံၤအဖီခိၣ်အဃိ ခိၣ်နၢ်သ့ၣ်တဖၣ်ထံၣ်ဝဲဒၣ်လၢ ပယီၤကလုာ်ဒိၣ်စိဒီးပယီၤပှၤခိးန့ၢ်အကြဲး သုးပၢၤကီၢ်ဆၢသ့ၣ်တဖၣ်မၤထီဒါဝဲဂီၤဂံၢ်ဝီခွဲးယာ်ဒိၣ်ဒိၣ်မုၢ်မုၢ် လၢတၢ်ဒုးအမဲာ်ဖံးခိၣ်န့ၣ် သူဝဲတၢ်စုဆူၣ်ခီၣ်တကးလၢကမျၢၢ်သ့ၣ်တဖၣ်ဒီးဒူဖိသဝီဖိသ့ၣ်တဖၣ်အဖီခိၣ်အဃိနီၤ တၢ်ဂ့ၢ်ဝဲကဲထီၣ်သးဒ်အံၤအဃိ ဘိးဘၣ်ရၤလီၤဝဲဒၣ်လံာ်တဘျီဃီဖဲ လါထီၣ်နွံသီအနံၤန့ၣ်လီၤ. ဒ်လဲၣ်ဒ်လဲၣ်ဒီး မ့ၢ်တၢ်ဟ့ၣ်ပလီၢ်စ့ၢ်ကီးလၢ BGF ဟံၣ်ဖိဃီဖိလံနီၤ. သုးက့တၢ သုးက့ယဲၢ်ထုးထီၣ်လံာ်ပရၢဒီး သုးက့ယဲၢ်မၤထွဲတၢ်မၤလံ. ဒ်န့ၣ်အသိးစ့ၢ်ကီး သုးက့တၢစ့ၢ်ကီးထုးထီၣ်စ့ၢ်ကီးလံာ်ဘိးဘၣ်ရၤလီၤလံနီၤ. စးထီၣ်ဖဲလါထီၣ်နွံသီတုၤဖဲ 17 သီအတီၢ်ပူၤန့ၣ် ကဘၣ်သုးလီၢ်သုးကျဲလၢအချ့လီၤ. ပယီၤဟံၣ်ဖိဃီဖိမ့ၢ်ဂ့ၤ BGF ဟံၣ်ဖိဃီဖိမ့ၢ်ဂ့ၤ အဒူၣ်အထၢသ့ၣ်တဖၣ် လၢအအိၣ်ဆီလီၤသးလၢသုးက့တၢဟီၣ်ကဝီၤပူၤ ဒူသထူၣ်ကီၢ်ရ့ၣ်သ့ၣ်တဖၣ်န့ၣ် ကဘၣ်သုးလီၢ်သုးကျဲခဲလၢာ်နီၤ. တၢ်တဟ့ၣ်အခွဲးလၢအဝဲသ့ၣ်ကဘၣ်အိၣ်ဖဲန့ၣ်လီၤ. ခီဖျိသးလၢအိၣ်လၢသုးကရၢအပူၤအဃိ တၢ်ဒုးတၢ်ယၤတၢ် မ့ၢ်ကဲထီၣ်သးတမံၤမံၤလၢ်လၢ်န့ၣ် အဝဲသ့ၣ်ကဟံးဝဲတၢ်ကီတၢ်ခဲလၢကမျၢၢ်ဒီးကဒီးကအဲၣ်ဝဲ ပှၤသ့ၣ်ညါဆိပာ်စၢၤ ဒီးဒ်ပမ့ၢ်ကညီဖိကဒဲဒဲအသိး ဘၣ်တၢ်ဟ့ၣ်ပလီၢ် တၢ်ဘိးဘၣ်ရၤလီၤဝဲဒၣ်လံန့ၣ်လီၤ. အဃိသတးဒီးတနံၤညါအံၤ တၢ်ကစီၣ်ဒီးအဂုၤအဂၤတအိၣ်ဘၣ်နီၤ. အဝဲတၢ်ကစီၣ်လၢမဟါကဒီးလၢသ့ၣ်လၢဘီန့ၣ် တၢ်ဒုးကဲထီၣ် သနာ်က့ဒီပုၢ်ဒီဝဲၢ်တပၤပာ်ဖျါထီၣ်ဝဲအိၣ်လံအဃိ ယတပာ်ဖျါလၢၤဘၣ်နီၤ. ဒ်န့ၣ်အသိးပသ့ၣ်ညါဘၣ်စ့ၢ်ကီးဒီး တၢ်ဂ့ၢ်ဝဲအံၤပိာ်ထွဲထီၣ်သးအခံနီၤ. ဒ်န့ၣ်အသိးစ့ၢ်ကီး ယအဲၣ်ဒိးတဲစ့ၢ်ကီးဒီပုၢ်ဒီဝဲၢ်သ့ၣ်တဖၣ်လၢ အဝဲဒၣ်တၢ်ကစီၣ်ဒုးမ့ၢ်ဒၣ်ထဲလီၤ အိၣ်ဒၣ်ခံခါလီၤ. ဒီးပသ့ၣ်ညါဘၣ်ဝဲဒၣ်လၢ ဒူသထူၣ်ကီၢ်ရ့ၣ် လၢပသ့ၣ်ညါဘၣ်ဝဲဒၣ်ကီၢ်ဆၣ်အါဘ့ၣ်အပူၤနီၤ သုးက့တၢတၢ်ပၢကညီဒီကလုာ်စၢဖှိၣ်ကရၢစုဒုၣ်စုတီၤအဖီလာ်န့ၣ် လၢသုးက့တၢဟီၣ်ကဝီၤဒီး တၢ်ဟ့ၣ်ပလီၢ်ဝဲဒၣ်ဒုၣ်ဒါ ဒူၣ်ဖိထၢဖိသ့ၣ်တဖၣ် လၢကသုးလီၢ်သုးကျဲလၢအဆိအချ့ တကးဘၣ်မဲာ်ညါဒုၣ်ဒါလၢကဟးက့ၤထီၣ်သ့ၣ်တဖၣ်စ့ၢ်ကီး အဝဲမ်ကဟးက့ၤမၤသကိးတၢ်လၢအဆိလၢအချ့နီၤ မ့ၢ်ဟဲက့ၤဒီးဟဲက့ၤ မ့ၢ်တဟဲက့ၤလၢၤဘၣ်ဒီး ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် သုးက့တၢတကပၤနာ်က့ အိၣ်ဒီးတၢ်ဟ့ၣ်ပလီၢ်ဝဲတဲာ်တဲာ် ကျဲၤစုဆူ ကျဲၤမုၢ်စု ဒီးဆဲးလီၤစုပနီၣ်စ့ၢ်ကီးဒီး EC ခိၣ်နၢ်သ့ၣ်တဖၣ်လံန့ၣ်လီၤ. ဒီးဒ်န့ၣ်အသိးစ့ၢ်ကီးတဲထွဲစ့ၢ်ကီးလီၤ. ပယီၤသုးလၢအမ့ၢ်ဝဲတၢ်မၤလ့လ့ အဝဲအမးကိၢ် အခြေစိုက် သထုံ တၢ်ပၢ သထုံ အိၣ်ဝဲဒူသထူၣ်ဝ့ၢ်ပူၤသ့ၣ်တဖၣ်စ့ၢ်ကီးအပှၤဟဲထီၣ်ဝဲနီၤ. အဃိန့ၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် နုာ်လီၤခးအီၤဖဲဖဲန့ၣ်အဃိဒီး အဝဲသ့ၣ်သံဝဲဒၣ် 30 ဘျဲၣ်နီၤ. တမ့ၢ်လၢတလိၣ်ကနာ်က့တၢ်ဂီၤမူအိၣ်နီၤ ဒီပုၢ်ဒီဝဲၢ် တၢ်ဂီၤမူအိၣ် ဒီးတၢ်ဂီၤအိၣ်သနာ်က့ တၢ်ဂီၤမူတၢ်ဂီၤတခါဒီးဝံသးစူၤနီၤ ယပာ်ဖျါလၢ YouTube ဒုးတသ့ဘၣ်နီၤ. ခီဖျိလၢကမ့ၢ်ဝဲ တ အဝဲကဲဝဲဒၣ်တၢ်သိၣ်တၢ်သီတခါနီၤ. သနာ်က့ပှၤမ့ၢ်အဲၣ်ဒိးကွၢ်ဒီးလၢ Messenger ဒုးအိၣ်နီၤ. သနာ်က့ဒ်လဲၣ်ဒ်လဲၣ်အီၤဒုးန့ၣ် အဝဲဒၣ်ပယီၤသုးဒုးသံန့ၢ်အဝဲ 34 ဂၤ ဒီးဘၣ်ဒိတစးန့ၢ်ဒံးဂၤ 10 ဘၣ် ဒီးသိလ့ၣ်ဟးဂီၤဝဲခံခိၣ်လီၤသဘှံးဝဲတဘျီဃီန့ၣ်လီၤ. လၢတၢ်ဂ့ၢ်ဝဲအံၤအဖီခိၣ်အဃိ ဒ်ပသ့ၣ်ညါသ့ၣ်အသိးနီၤ စးထီၣ်ကီၢ်ပယီၤဟံးန့ၢ်စူၢ်က့ၤတၢ်စိတၢ်ကမီၤဝံၤအလီၢ်ခံနီၤ မၤဟးဂီၤက့ၤဝဲ NCA လံာ်တၢ်အၢၣ်လီၤဝံၤအလီၢ်ခံနီၤ စးထီၣ်မၤလၢသုးက့ 5 ဒီးသုးက့ 1 နီၤ သုးက့ခံဘ့ၣ်လၢမ့ၢ်သုးက့လၢဆၢထၢၣ်ဂၢၢ်ဂၢၢ်ကျၢၤကျၢၤဒီးတြီဆၢဃာ်ဒုၣ်ဒါဒီးကဟုကယာ်က့ၤ ပှၤကမျၢၢ်သုးမုၢ်သံၣ်ဘိတဖၣ်တုၤလီၤတီၤလီၤတုၤဆၢကတီၢ်ခဲအံၤ တၢ်ဒုးစဲးကဲထီၣ်ဝဲကိးမုၢ်နံၤ ပမ့ၢ်ကွၢ်လၢစးထီၣ်ဝဲလၢအိဒီကမၤမိၢ်လီၤတုၤလၢ အဝဲဒၣ်မီၣ်လမၠဲတပၤနီၤ က့ၤလီၤဝဲဒၣ်တုၤလီၤလၢအဝဲဘီနီၣ်ထၣ်ဘီနီၣ် က့ၤလၢဘီနီၣ်ထၣ်တပၤနီၤ ဖဲန့ၣ်န့ၣ် တၢ်ဒုးအိၣ်ဝဲဒၣ် ကိးမုၢ်နံၤဃၣ်ဃၣ်လၢသုးက့ 1 ဟီၣ်ကဝီၤပူၤ ဒ်န့ၣ်အသိးစ့ၢ်ကီးလူၤသီဟီၣ်ကဝီၤပူၤစ့ၢ်ကီး ဒ်န့ၣ်စ့ၢ်ကီးလၢလူၤသီဟီၣ်ကဝီၤပူၤန့ၣ် တၢ်ဒုးကဲထီၣ်ဝဲကိးမုၢ်နံၤစ့ၢ်ကီး လၢသုးက့ 5 တကပၤစ့ၢ်ကီး တၢ်ဒုးဆူၣ်ဆူၣ် ဒီးလၢဒူသထူကီၢ်ရ့ၣ်တကပၤစ့ၢ်ကီး တၢ်ဒုးဆူၣ်ဆူၣ် ခီဖျိလၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်သ့ၣ်တဖၣ် တတ့ၢ်စးလီၤဂံၢ်ဘါဘၣ် တၢ်ဂဲၤဆၢထၢၣ်ဃုာ်ဒီးကမျၢၢ်သ့ၣ်တဖၣ်လၢသးလီၤပလိာ်ဃုာ်ဒီးတၢ်သ့ၣ်ညါလီၤက့ၤသးလၢအမ့ၢ်ကညီကလုာ်အဃိ ဒ်ထံကီၢ်တၢ်မိၣ်န့ၢ်သးလီအိၣ်ဝဲအသိးန့ၣ်နီၤ အဝဲသ့ၣ် ဆၢထၢၣ်ဝဲတဲာ်တဲာ်ဖျုးဖျုးဒီးဆၢထၢၣ်ဝဲ ဒီးဘၣ်တၢ်ထံၣ်ဃုာ်အီၤ တၢ်သးလီၤပလိာ်ဃုာ်အီၤစ့ၢ်ကီးဒီးခိၣ်နၢ်လၢဆၢထၢၣ်လၢတၢ်မ့ၢ်တၢ်တီသ့ၣ်တဖၣ် အဃိသတးဒီးနီၤ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်သုးက့ 1 တကပၤစ့ၢ်ကီး ဘိးဘၣ်ရၤလီၤဝဲလံာ်န့ၣ်လီၤ. လံာ်ဒုးယဆိကမိၣ်ဝဲတနီၤနီၤကထံၣ်နီၤ သနာ်က့ယဒိးန့ၢ်ဘၣ်က့ၤဝဲတၢ်ပရၢတခါအံၤလၢအဝဲ အကဲဝဲတကိးလၢမ့ၢ်ဝဲဒၣ်စီၤသဲဘိနီၤ Salween Press အဝဲကွဲးလီၤထီဘိန့ၣ် အဝဲဟံးဝဲ အဝဲဒၣ်သုးက့ 1 တၢ်ကစီၣ်ဒီးဒုးသံကွၢ်ဝဲဒၣ်ဘူးဘူးတံၢ်တံၢ်ဒီးခိၣ်နၢ်သ့ၣ်တဖၣ်အဃိန့ၣ် ဘိးဘၣ်ရၤလီၤဝဲလံာ်စ့ၢ်ကီး အဃိသတးတနံၤညါအံၤ ဒိးန့ၢ်ဘၣ်စ့ၢ်ကီးလၢသုးရ့ၣ်ခိၣ်တဂၤတဲဖျါယၤဒ်န့ၣ်စ့ၢ်ကီးမ့ၢ်လီၤ တဲဝဲနီၤ တၢ်ထုးထီၣ်ဘိးဘၣ်ရၤလီၤလံာ် တၢ်ဟ့ၣ်ပလီၢ်ဝဲဒၣ် BGF ဖိမါဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ်လံ လၢကသုးလီၢ်သုးကျဲက့ၤနီၤ သုတအိၣ်ဝဲလၢသုးက့ 1 ဟီၣ်ကဝီၤပူၤလၢၤတဂ့ၤ သုကဟးထီၣ်ဂ့ၤလၢ မ်ကဟးထီၣ်ဂ့ၤလၢပယီၤသုးအကရၢၢ်ပူၤမ့ၢ်ဂ့ၤ BGF အသုးကရၢၢ်ပူၤသ့ၣ်တဖၣ်လံန့ၣ်လီၤ. တၢ်ဘိးဘၣ်ရၤလီၤလံာ်န့ၣ်လီၤ. ဒီးတကတီၢ်အံၤသုကနၣ်ဝံၤလံနီၤ အဝဲဘၣ်ဃးဒီးလၢပဒုးကနၣ်သု ဘၣ်ဃးဒီးလၢသုးက့ 1 အဝဲသ့ၣ် သုးမုၢ်သံၣ်ဘိ သုးခိၣ်သုးနၢ် ပှၤဘၣ်မူဘၣ်ဒါသ့ၣ်တဖၣ်န့ၣ်နီၤ အဝဲနီၣ်ဟးထီၣ်ကွံာ်ဝဲဒၣ် ပယီၤအဟံၣ်ဖိဃီဖိမ့ၢ်ဂ့ၤ BGF အဟံၣ်ဖိဃီဖိဖိမါမ့ၢ်ဂ့ၤနီၤ လၢအဝဲသ့ၣ်ဟီၣ်ကဝီၤပူၤ ဘၣ်မနုၤလဲၣ် ခါဆူမဲာ်ညါန့ၣ်နီၤ အဝဲသ့ၣ်ကမၤဆူၣ်ထီၣ်တၢ်ဒုးကနီၣ်ဟးထီၣ်ကွံာ်ဝဲဒၣ်ပယီၤ ဒီး BGF န့ၣ် လၢပှၤကညီတၢ်လီၢ်ခဲလၢာ်ခဲဆ့လီၤနီၤ. ပှၤကညီတၢ်လီၢ်န့ၣ် ကဘၣ်အိၣ်ထီၣ်ထဲပှၤကညီလီၤနီၤ. အဝဲပယီၤသုး BGF တဘၣ်အိၣ်ဘၣ်နီၤ လၢတၢ်ဂ့ၢ်ဝဲန့ၣ်အဃိ အဝဲသ့ၣ် လၢတၢ်သးတဖျၢၣ်ဃီပူၤ လၢတၢ်ထံၣ်တမံၤဃီ တၢ်သးဃူဃီလီၤပလိာ်ပူၤန့ၣ်နီၤ အဝဲသ့ၣ်န့ၣ်ဒီး ကွဲးထုးထီၣ်ဝဲဒၣ်လံာ် ကွဲးဟ့ၣ်ပလီၢ်ဝဲဒၣ် ဒ်သိးဒီး အဝဲသ့ၣ် တၢ်ဟ့ၣ်ပလီၢ်သ့ၣ်တဖၣ်န့ၣ်ဒီး သုတကဲထီၣ်ဝဲဒၣ် တၢ်ပိာ်အါတဲအါနီၤ ဒ်သိးဒီး သုတကဲထီၣ်ဝဲဒၣ်တၢ်သူၣ်ဘၣ်ဒိသးဘၣ်ဒိလၢ ပှၤလၢ BGF ဖိမါဒီး ပယီၤဖိမါတဂ့ၤအဂီၢ်န့ၣ်နီၤ အဝဲသ့ၣ်န့ၣ်ဟ့ၣ်ဝဲတၢ်ပနီၣ်နီၤ. ဘၣ်မနုၤလဲၣ် အဝဲသ့ၣ်န့ၣ် ခါဆူမဲာ်ညါန့ၣ် ကတပျုာ်ဝဲပူၤပူၤလီၤနီၤ. တဒွးခိၣ်ဒွးခံလၢၤဘၣ်နီၤ. အဃိန့ၣ်ဒုးဒီးဆၢမုၢ်လၢ်ဝဲဒၣ်လၢ လၢလါ February အလၢာ်န့ၣ်နီၤ အဝဲ အဖိမါသ့ၣ်တဖၣ်န့ၣ် ကဘၣ်ဟးထီၣ်ကွံာ်လၢအလၢာ်လီၢ်ဆိချ့ လီၤ အဝဲသ့ၣ်န့ၣ်ဒီး ကစးထီၣ်တပျုာ်ဖးဒိၣ်ဝဲလီၤနီၤ. အဃိန့ၣ် အဒုးဒီးတၢ်လၢပဒုးနၢ်ဟူသုသ့ၣ်တဖၣ်နီၤ သုတဘၣ်သးပ့ၤနီၣ် နီၤဟ့ၣ်ခီဒုးကနၣ်ပှၤလၢသုခိၣ်သုဃၢၤတဂ့ၤနီၤ. အဝဲမ့ၢ်တၢ်တခါလၢအဲၣ်ဒိးဃ့ကညးသုနီၤ အဝဲတဂၤဒီးတဂၤဟ့ၣ်ဂံၢ်ဘါလိာ်သးနီၤ ဒီး သုကနၣ်မ့ၢ်ဝံၤန့ၣ်နီၤ တဘၣ်သးပ့ၤနီၣ်ကွဲးလီၤသု comment တဂ့ၤနီၤ. ကွဲးလီၤသု comment ဟ့ၣ်ထီၣ်သုတၢ်ထံၣ် ဟ့ၣ်ထီၣ်သုတၢ်ပဲာ်ထံနီၤဖးနီၤ ဘၣ်ဃးဒီးလၢတၢ်ကစီၣ်တဘ့ၣ်အဖီခိၣ်နီၤ ဒီးသုတၢ်ပာ်သူၣ်ပာ်သးအိၣ်ဒ်လဲၣ်ဒ်လဲၣ်န့ၣ်လီၤနီၤ. ဒီးအဲၣ်ဒိးဆၢဂ့ၤဆၢဝါက့ၤသုလၢသုကမၤနီၣ်ကဲပူၤဒုၣ်ပူၤဒါ သုကပှဲၤဒီးတၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါလီၢ်ခံကတၢၢ်န့ၣ်နီၤ. ကစၢ်ယွၤကဆိၣ်ဂ့ၤက့ၤသုတဂၤဒီးကိးဒံနီၢ်ဒဲး အဝဲမ့ၢ်ဝဲဒၣ်ကီၢ်ဟံၣ်ဖိဃီဖိတၢ်ကစီၣ်သနၢၣ်အတၢ်ဆၢဂ့ၤဆၢဝါသုန့ၣ်လီၤနီၤ. တၢ်ဘျုး.